နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online တခါ အဝဲကွဲးလီၤတၢ်ကစီၣ်တခါဒုးဖးထီညါ ဘၣ်ဆၣ်သနာ်က့ဒီး ယကတဲပၠးဂ့ၤတံၤသကိးသ့ၣ်တဖၣ်တစဲးဖိလီၤ. ယဖးကွၢ်လံအဖံးအညၣ်န့ၣ်အိၣ်ဒၣ်တစဲးဖိလီၤ အဂၤဖၣ်န့ၣ်ဒီး အသိအချါထံနိလဲၤလဲၤလီၤ. တၢ်ကစီၣ်တခါအံၤန့ၣ်ဒီး Manager Online ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢယိၤကျိာ်ကကါအံၤ တဲဝဲ รัฐมณีปุระของอินเดีย ขีดเส้นใต้ ให้ผู้ลี้ภัยชาวพม่ากลับประเทศภายใน 1 เดือน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီတဲဝဲဒၣ်လၢ ကီၤလၤသူကီၢ်တၢ်လီၢ်တတီၤကိးဝဲဒၣ်လၢ မဏိပူရ အဝဲန့ၣ်ကဲဝဲ state မး state လၢကီၤလၤသူကီၢ် အဝဲဟ့ၣ်လီၤဝဲဒၣ်တၢ်ကလုၢ်ပှၤလၢ အဟဲလၢကီၢ်ပယီၤ ပှၤဟဲစံၣ်တၢ်ဒုးသ့ၣ်တဖၣ်န့ၣ်မး ကဘၣ်က့ၤဝဲဒၣ်လၢကီၢ်ပယီၤပူၤ လၢတၢ်ဆၢကတီၢ်တလါအတီၢ်ပူၤန့ၣ်လီၤ. တဲဝဲဒၣ်စံးကန့ၣ် အဃိသတးဒီး ဟ့ၣ်လီၤဝဲဒၣ်တၢ်ကလုၢ်လၢ deadline မး လၢတလါအတီၢ်ပူၤန့ၣ် သုကဘၣ်က့ၤလၢသုနီၢ်ကစၢ်ဒၣ်ဝဲ သုဟံၣ်သုဃီသုဒၢးသုလီၢ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 10 11 2022 ဖဲမုၢ်ဃ့ၢ်လီၤ 5 နၣ်ရံၣ် 23 ပနံးဖဲအပူၤကွံာ်အံၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲလၢပှၤစံၣ်တၢ်ဒုးပှၤကီၢ်ပယီၤဖိသ့ၣ်တဖၣ်ဘၣ်သဂၢၢ်ဝဲတီတီလီၤ. ပှၤမၢနက့ၤလံ တၢ်အိၣ်သးလၢန့ၣ်တဖၣ်မၤသးဒ်လဲၣ် တသ့ၣ်ညါဘၣ်. တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ကကါအံၤ တဲဝဲဒၣ်လၢ မဏိပူရ ကီၤလၤသူကီၢ် state တဘ့ၣ် အိၣ်ဝဲဒၣ်လၢကီၤလၤသူကီၢ်မုၢ်ထီၣ်တကပၤ ဟ့ၣ်ပလီၢ်ဝဲဒၣ်ပှၤကီၢ်ပယီၤဖိ လၢအဟဲစံၣ်တၢ်ဒုးသ့ၣ်တဖၣ် လၢအအိၣ်ဝဲဒၣ်တၢ်လီၢ်လၢစကဲ အခီပညီပှၤလၢလဲၤစံၣ်တၢ်ဒုးန့ၣ်တဖၣ်န့ၣ် မ့ၢ်ပှၤလၢအိၣ်လၢစကဲအတၢ်ပၢသ့ၣ်တဖၣ်ခဲလၢာ် မဏိပူရ ပဒိၣ်ပှၤဘၣ်မူဘၣ်ဒါဖဲန့ၣ်န့ၣ် တဲဝဲဒၣ်လၢတလါအတီၢ်ပူၤ သုကဘၣ်က့ၤကွံာ်လၢသုဒၢး တဲဝဲဒၣ် ခဲခါအံၤန့ၣ်ဒုးတဲဝဲတၢ်အိၣ်သးလၢစကဲတကပၤန့ၣ် တၢ်ဒုးတၢ်ယၤအိၣ်ဒံး ဘၣ်တၢ်မၤဟးဂူာ်ဟးဂီၤပှၤဒၢးပှၤလီၢ်အိၣ်ဒံး ပယီၤဟဲခးလီၤဒံးတၢ်လၢကဘီယူၤ ဒုးကဲထီၣ်ဝဲဒၣ်တၢ်သူၣ်ပျံၤသးဖုးလၢပှၤသဝီဖိသ့ၣ်တဖၣ်အဂီၢ်ဒိၣ်ဒိၣ်မုၢ်မုၢ်ဒံးဒၣ်တၢ်န့ၣ်လီၤ. တၢ်တခါအံၤန့ၣ်ဒုး ဘၣ်မၤက့ၤဒ်လဲၣ် ဘၣ်လဲၤဃ့ကညးကဒါက့ၤလၢ India အပဒိၣ်ပပှၢ်သ့ၣ်တဖၣ်လီၤအသိး လၢပျဲက့ၤကွၢ်ဒံးတဂ့ၤမး. မ့ၢ်က့ၤခဲခါအံၤန့ၣ်ဒီး တၢ်ဒုးတၢ်ယၤအိၣ်ဒံးဒၣ်တၢ် ကျိဖးဒိၣ်ချံခးလီၤဒၣ်တၢ်ဒံး တဲဝဲဒၣ်ကဘီယူၤဟဲခးလီၤဒၣ်တၢ်ဒံး ဟဲတၢၤလီၤဒံးဒၣ်တၢ် မ့ၣ်ပိၢ်န့ၣ်လီၤ. ဒီးကက့ၤကလဲၣ် တၢ်တခါအံၤတၢ်လီၤပျံၤဒိၣ်မး. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢစကဲအတၢ်ပၢပူၤန့ၣ်ဒီး လၢအပူၤကွံာ်န့ၣ်ဒုး တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ဒိၣ်မး လၢပယီၤသုး ဒီးပှၤလၢအထီဒါပယီၤသုးသ့ၣ်တဖၣ်န့ၣ် အဘၢၣ်စၢၤ ဟဲသးခီဖျိလၢ တဲဝဲမ့ၢ် online ဟံးဆူၣ်ဝဲဒၣ်တၢ်စိတၢ်ကမီၤဖဲ 2021 ဝံၤအလီၢ်ခံန့ၣ်လီၤ. ပှၤထီဒါတၢ်စးထီၣ်အိၣ်ထီၣ်ဖဲန့ၣ် ဝံၤဘျီန့ၣ်ဒီး တၢ်ဒုးကဲထီၣ်ဝဲဒၣ်ဒီးပှၤလၢအထီဒါတၢ်ဒီးပယီၤသုးအဘၢၣ်စၢၤ အဃိန့ၣ် တဲဝဲဒၣ် လၢကီၤလၤသူအကီၢ် state တဘ့ၣ်အမံၤလၢ မဏိပူရ န့ၣ် ပှၤကီၢ်ပယီၤလဲၤစံၣ်အိၣ်ဝဲ ကအိၣ်အဂၤ 5000 ညါ တဲဝဲဒၣ် ပှၤနီၣ်ဂံၢ်ဖးအါဖိညါ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကါအံၤ တဲဝဲဒၣ်ဖဲလါမဟါတဘ့ၣ် လါ October အလၢာ်န့ၣ်ဒီး မဏိပူရ ကီၤလၤသူအပဒိၣ် လၢအအိၣ်လၢတၢ်လီၢ်ဖဲန့ၣ်န့ၣ် လဲၤဟးအိၣ်သကိးဝဲဒၣ် ပှၤဟဲဃ့ၢ်တၢ်ဒုး လၢတၢ်လီၢ်ခံတီၤလၢမဏိပူရအတၢ်လီၢ်န့ၣ် တိခိၣ်တတီၤန့ၣ် ကိးဝဲဒၣ် ကမ်ကၠိ ခံတီၤတတီၤန့ၣ် အူခရူ ခံတီၤ လၢပှၤကီၢ်ပယီၤဖိဟဲစံၣ်တၢ်အလီၢ်န့ၣ် ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢဝ့ၢ် တ့ဒံ လၢစကဲတကပၤလီၤ. အိၣ်လၢဝ့ၢ်တ့ဒံ စကဲတကပၤ လဲၤစံၣ်ဝဲဒၣ်လၢ ကမ်ကၠိ ဒီးအူခရူ လၢကီၤလၤသူအတၢ်လီၢ် အဃိသတးဒီးန့ၣ် တဲဝဲပှၤသ့ၣ်တဖၣ်န့ၣ် ဘၣ်တၢ်ဟ့ၣ်ပလီၢ်အသုဝဲသ့ၣ်တဖၣ်လၢသုကဘၣ်ဟးထီၣ်ကွံာ် လၢကီၤလၤသူအကီၢ်ပူၤ လၢတၢ်ဆၢကတီၢ်တလါအတီၢ်ပူၤန့ၣ်လီၤ. အတၢ်န့ၣ်ဒုးတၢ် ဟ့ၣ်ပလီၢ်ဝဲဒၣ်ဖဲ မဟါတလါအအံၤန့ၣ်ဒီး လါထီၣ်အသီ 10 လံ. အခီပညီအတၢ်န့ၣ် ကအိၣ်တ့ၢ်က့ၤဒၣ်တၢ်ထဲခံနွံဘျဲၣ်ဘျဲၣ်လီၤ ကဘၣ်က့ၤလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ်လၢ ပှၤလၢ ဝံသးစူၤ ပှၤလၢအမၤစၢၤ ပှၤဘၣ်ကီဘၣ်ခဲ ပှၤစံၣ်တၢ်ဒုး ပှၤကီၢ်ပယီၤဖိလၢမဏိပူရအတၢ်လီၢ်သ့ၣ်တဖၣ်န့ၣ်ဒီး အဝဲတဲဝဲဒၣ်ကကါအံၤ တၢ်လီၢ်လၢပှၤလဲၤစံၣ်အိၣ်ဖဲဖဲန့ၣ်န့ၣ်ဒီး ပှၤလဲၤအိၣ်အါဝဲဒၣ်န့ၣ်ဒုးလၢတၢ်လီၢ်ခံတီၤ ဒ်သိးဒီးယတဲမုၢ်ကီၢ်န့ၣ်လီၤ ကမ်ကၠိဒီးအူခရူ ပှၤသ့ၣ်တဖၣ်အံၤန့ၣ် ကအိၣ်ဝဲဒၣ်အနီၣ်ဂံၢ်ခဲလၢာ်ပာ်ဖှိၣ်န့ၣ်ဒီး 5000 ဃၣ်ဃၣ် တဲဝဲဒၣ်ကကါန့ၣ်. ဝံၤဘျီန့ၣ် ကီၢ်လၤသူပဒိၣ်န့ၣ် တဲကဒီးဝဲဒၣ်ကကတထံၣ်ဒံး တဲဝဲဒၣ်မ့မ့ၢ်ပှၤလၢအဖိအလံၤ လၢစးထီၣ်လၢကံၣ်တၢ်ဒုး တုၤလၢဆၢကတီၢ်ခါခါအံၤ လၢအလဲၤအိၣ်လၢကီၢ်လၤသူကီၢ်ဒီး လဲၤမၤလိတၢ်လၢကၠိပူၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် လၢကအိၣ်ဘၣ်ဒံးလၢကီၢ်လၤသူကီၢ်တုၤလၢခဲမဟိတနံၣ် လါမးၡးလၢာ်န့ၣ်လီၤ. လါမးၡးအံၤဒီးလါ November လံ, November, December, January, February, March အိၣ်တ့ၢ်က့ၤ 4 လါ, 4 လါန့ၣ် ကဘၣ်ကၢထီၣ်ကဒီးခံလီၤ ပှၤသ့ၣ်တဖၣ်အံၤန့ၣ်. အခီပညီန့ၣ်ဒီး ပှၤကဒုးအိၣ်အီၤတုၤဝဲဒၣ်ဖဲ လၢကီၢ်လၤသူကီၢ်ကၠိပျၢ်န့ၣ်လီၤ. ကၠိမ့ၢ်ပျၢ်ဘျီန့ၣ်ဒုဒီး နဖိကၠိပျၢ်လံန့ၣ် တၢ်နဘၣ်ထွဲးယ့လီၤ. အတၢ်န့ၣ် မၤသးကကန့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်ပုၢ်ဖိဝဲၢ်ဖိသ့ၣ်ဧၢ, ခါခါအံၤန့ၣ်ဒီး နတလိၣ်တဲလၢၤဘၣ် လၢကက့ၤလၢဟံၣ်ကက့ၤလၢဃီန့ၣ် တၢ်ကစီၣ်ပာ်ဖျါဝဲဒၣ်လၢ စကဲအတၢ်ပၢပူၤခါခါအံၤန့ၣ် တၢ်လီၢ်လၢအမ့ၢ်အိၣ်ဝဲဒၣ်လၢကလုာ်ဒူၣ်ပှၤစိာ်တၢ်စုကဝဲၤ တမ့ၢ်ကလုာ်ဒူၣ်ဘၣ် လၢ PDF သ့ၣ်တဖၣ် တၢ်လီၢ်လၢအမ့ၢ်အိၣ်လၢ PDF အတၢ်ပၢသ့ၣ်တဖၣ်န့ၣ်ဒီး မ့ၢ်က့ၤဒုက့ၤသ့မး တဲဝဲဘၣ်ဆၣ်သနာ်က့ဒီးန့ၣ် ပှၤဒၢးပှၤလီၢ်သ့ၣ်တဖၣ်န့ၣ်ဒီး ဘၣ်တၢ်မၤဟးဂူာ်ဟးဂီၤဝဲဒၣ်ဂီၢ်မုၢ်ဂီၢ်ပၤ, ဝံၤဘျီန့ၣ်ဒီး ဘၣ်တၢ်ဒွဲၣ်ဟးဂီၤကွံာ်ဒၢးသ့ၣ်တဖၣ်, ပှၤဒွဲၣ်တၢ်န့ၣ်မ့ၢ်ပယီၤသုးလီၤ. တၢ်ကစီၣ်ကွဲးဝဲဒၣ်ကကန့ၣ်, အဃိန့ၣ် တဲဝဲနကက့ၤသူၣ်ထီၣ် နကက့ၤတ့ထီၣ်နဒၢး လၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိ တမ့ၢ်တၢ်လၢအညီကၣ်ကံၣ်ဘၣ်. အဝဲန့ၣ်ပှၤစံၣ်တၢ်ဒုးတဂၤပာ်ဖျါထီၣ်ကဒီးဝဲဒၣ်ကကန့ၣ်, ဝံၤဘျီန့ၣ် တဲဝဲဒၣ်မ့မ့ၢ်လၢစကဲအတၢ်ပၢလၢတၢ်ဆၢခိၣ်တကပၤ, တဲဝဲသဝီဘၣ်တဖျၢၣ်ဖျၢၣ်န့ၣ်ဒုး ပှၤဒွဲၣ်ဝဲဒၣ်ဒ်န့ၣ် လ့ၤတုၤလ့ၤတီၤခဲလၢာ်ခဲဆ့ အိၣ်တ့ၢ်က့ၤဖးဆါဖ့ချၣ်သးလီၤ. ကလံၤအူဒံကွံာ်ဖးဆါဖျိးလၢာ်လံအသ့ၣ်ညါဘၣ်ခါခါအံၤ, ကအိၣ်တ့ၢ်က့ၤဝဲဒၣ်တၢ်လီၢ်လၢအအူအီၣ်ကွံာ်ဝဲဒၣ်သ့ၣ်တဖၣ်န့ၣ်လီၤ. ဒီးတဲဝဲဒၣ် တၢ်လီၢ်လၢအဂၤတတီၤကဒီးကိးဝဲဒၣ်လၢ စူထါယၤ, တဲဝဲတၢ်လီၢ်ဖဲန့ၣ်န့ၣ် ပှၤဒွဲၣ်ကွံာ်ဝဲဒၣ်ပှၤဒၢးန့ၣ် ဘျ့က့ၤလီၤတဲဝဲ, တအိၣ်တ့ၢ်နီတဖျၢၣ်လၢၤဘၣ်စ့ၢ်, ဒွဲၣ်တပျၢ်ဟီန့ၣ် လၢာ်ဝဲဒၣ်ကျါတ့ၢ် လၢာ်ဒီးဘုဖီ လၢာ်ဒီးအံသၣ်ပျီလီၤ. အဃိသတးဒီးန့ၣ်ဒီး တဲဝဲဒၣ်ပှၤလၢအအိၣ်တၢ်လီၢ်ဖဲန့ၣ်သ့ၣ်တဖၣ် မ့ၢ်ဘၣ်က့ၤကဒါက့ၤလၢအဒၢးန့ၣ် တၢ်ကစီၣ်တဲဝဲဒၣ်လၢမ့ၢ်တၢ်ဂ့ၢ်လၢ အကီၢ်လၢအသူဝဲသ့ၣ်တဖၣ်အဂီၢ်ဒိၣ်မး, မ့ၢ်က့ၤဒီးမ့ၢ်တ့ထီၣ်ဒၢးန့ၣ်ဒီး ကဘၣ်တ့ဆိဝဲဒၣ်ဒၢးလၢဝၣ်မကိးမကးဆိပာ်စၢၤ, တဲဝဲဒၣ်ကကန့ၣ် အဃိသတးဒီးန့ၣ် အသူဝဲသ့ၣ်တဖၣ်န့ၣ် အတၢ်အိၣ်မူ ကဘၣ်သဂၢၢ်ဒီးတၢ်ဖှီၣ်တၢ်နးဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ် ပှၤလၢအစံၣ်တၢ်ဒုးတဂၤ ပာ်ဖျါထီၣ်ကဒီးဝဲဒၣ် ကကန့ၣ်န့ၣ်လီၤ. အဃိန့ၣ်ဒီး တၢ်ကစီၣ်န့ၣ်ဒုးကွဲးဝဲအိၣ်တ့ၢ်ဖးထီဒ်အံၤ ဆိကမိၣ်သးလၢ ယကတဲပျးကညီတံၤသကိးသ့ၣ်တဖၣ်တုၤဖဲအံၤလီၤ. အဃိသတး ယကတဲအါထီၣ်ကဒီးတစဲးဖိ, ပှၤလၢဘၣ်တၢ်မၢဆူၣ်လၢကဘၣ်ဟဲက့ၤကဒါက့ၤလၢစကဲသ့ၣ်တဖၣ်အံၤန့ၣ် မၤသးဒ်သိးဒီး ပှၤလၢကဘၣ်လဲၤသူၣ်ထီၣ်က့ၤတၢ်အိၣ်မူအသီလီၤ. လၢတၢ်တအိၣ်နီတမံၤဘၣ် zero ဝးလိတဖျၢၣ်, တၢ်တအိၣ်နီတမံၤဘၣ် လုံးလုံး တအိၣ်နီတမံၤဘၣ် နက့ၤတုၤဘျီန့ၣ် နဘၣ်စးထီၣ်သူၣ်ထီၣ်က့ၤနတၢ်အိၣ်မူ, မ့မ့ၢ်လၢခီၣ်ခါန့ၣ်ဒီး နကဘၣ်စးထီၣ်ခါထီၣ်ကဒီး နခီၣ်ခါတၢတခါ, နခါထီၣ်ကဒီး လွဲၢ်ကဒီးဆူမဲာ်ညါ ကလီၤဘှံးလီၤတီၤဆံးအါလဲၣ်ဒုးတဲတသ့လၢၤဘၣ်. နကဘၣ်က့ၤတ့ထီၣ်ဆိနဒၢး, နကဘၣ်လဲၤကျီသ့ၣ်ကျီဝၣ်ဒီးပှၤဂီၢ်မုၢ်ဂီၢ်ပၤ ကကန့ၣ် ပှၤဂၤ 5000 ညါ, က့ၤအိၣ်တၢ်တခါန့ၣ်ဒုးကီဒိၣ်မးလီၤ. လဲၤကျီသ့ၣ်ကျီဝၣ်န့ၣ် မ့ၢ်သ့ၣ်ဝၣ်လၢကကျီန့ၣ် ကအိၣ်တ့ၢ်ဒံးဧါ, လၢလီၢ်ကဝီၤဖဲန့ၣ်န့ၣ် မ့ၢ်ပှၢ်မဒုမတၤမ့ၢ်အိၣ်က့ဧါ ပတဲတသ့ဘၣ်. ယတလဲၤဘၣ်နီတခီၣ်ဘၣ် အဃိအိၣ်ဒၣ်ယံာ်တယၤတၢ်လီၤ. သ့ၣ်မ့ၢ်အိၣ်ဝၣ်မ့ၢ်အိၣ်နာ်က့ မ့ၢ်တအါဘၣ်ဒုးတယၢဘၣ် ယဆိကမိၣ်, ဘၣ်မတၤဒုးလဲၤတၢ်ပှၤဒၢးပှၤလီၢ်ဟးဂီၤလၢာ်ဒီး ပှၤကိးနီၢ်ဂၤဒဲးက့ၤ မ့ၢ်တုၤကဘၣ်တ့ထီၣ်အဒၢးကိးနီၢ်ဂၤဒဲးလီၤ. နဘ့ၣ်လီၤမဲာ်နတယာ် ပကွၢ်တလီၤဆီဒီး ဒုက္ခသည် အတၢ်လီၢ်ဘၣ်. ဒုက္ခသည် ပကတဲတ့ၢ်မးလၢ UN အံးထွဲကွၢ်ထွဲသ့ၣ်ဝၣ်အိၣ်တနီၤဒံး, နကဒုးထီၣ်တၢ်ဒုးခိၣ်န့ၣ်ဒီး ပှၤကွၢ်ထွဲနၤဒံး, မ့မ့ၢ်လၢန့ၣ်ဒုးရှဲ နကမုၢ်လၢ်လၢပယီၤကဟ့ၣ်နၤတၢ်မၤစၢၤန့ၣ် တယုၢ်တဟ့ၣ်နၤဘၣ်. အဃိသတးဒီးန့ၣ် အဝဲအံၤန့ၣ် ကဲဝဲဒၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢပှၤလၢကဘၣ်က့ၤအိၣ်ကဒါဖဲန့ၣ်သ့ၣ်တဖၣ်န့ၣ်လီၤ. ကဘၣ်စးထီၣ်က့ၤတၢ်အိၣ်မူအသီ, ကလဲၤဃုကပၢၤဖဲလဲၣ် နီၣ်ဒိဖဲလဲၣ် တၢ်ကူတၢ်ကၤဖဲလဲၣ် ဘုဘ့ၣ်ဘုသးဖဲလဲၣ် ကလဲၤဖိဒံဖိသၣ်သ့ၣ်တဖၣ်ကအိၣ်ကလဲၣ် ကအီၣ်ကလဲၣ် လီၢ်မံလီၢ်ဂဲၤ ယၣ်လုာ်ဧါ, တၢ်တခါန့ၣ် ဒွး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 န့ၣ် အိၣ်ထဲတၢ်ကီတၢ်ခဲလဲၤလဲၤလီၤ. တၢ်တခါဒီးမၤတဘၣ်ဘၣ်, ကဲဝဲဒၣ်ထံကီၢ်တဘ့ၣ်လၢအအိၣ်ဒီးတၢ်လၢတၢ်ပှဲၤကစီဒီ ဘၣ်ဆၣ်သနာ်က့ဒီး မ့ၢ်ကီၢ်တဘ့ၣ်လၢပှၤပၢထံပၢကီၢ် တအိၣ်ဒီးအသူၣ်တအိၣ်ဒီးအသးဘၣ်, တအဲၣ်ဘၣ်ပှၤထံဖိကီၢ်ဖိဘၣ်အဃိသတးဒီး ပှၤထံဖိကီၢ်ဖိသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲ အကလုာ်ကလုာ်ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ကီတၢ်ခဲပၢၢ်ထီၣ်ဒ်အံၤ, နဆိကမိၣ်သးလၢပယီၤပဒိၣ်ကဟဲနုာ်လီၤမၤစၢၤဧါ, ကလဲၤကျီန့ၢ်ပှၤဟံၣ်ထူၣ်ကဟဲတၢၤလီၤဝဲဒၣ်ဧါ, ကလဲၤကျီန့ၢ်ပှၤဝၣ်ကဟဲစူၤလီၤဝဲဒၣ်ဧါ, တယုၢ်ယဆိကမိၣ်သးမၤဝဲဒၣ်တသ့ဘၣ်. ပယီၤပဒိၣ်တမၤဝဲဒၣ်ဘၣ်, လ့ၤတက့ၤတမၤဝဲဒၣ်ဘၣ်. ပှၤလၢမၤတၢ်န့ၣ် အိၣ်ဒၣ်တၢ်လၢတၢ်ကရၢကရိလၢမၤတၢ်လၢတၢ်မဲာ်ညါလၢတၢ်ပျံၤတၢ်ဖုးသ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်သနာ်က့န့ၣ် လဲၤမၤစၢၤတၢ်န့ၣ် တမ့ၢ်လၢအတၢ်အိၣ်မူ ကအိၣ်မူဘၣ်ဝဲ အေးအေးဆေးဆေး လဲၤက့ၤဖံးမၤဘၣ်ဝဲညီညီတမ့ၢ်ဘၣ်, ဘၣ်ပျံၤဒံးပယီၤကဖီၣ်ကစၢၤအီၤဒံး. အဃိသတးဒီးန့ၣ် လၢတၢ်နးတၢ်ဖှီၣ်အလီၢ်န့ၣ် ပှၤလၢအမၤစၢၤတၢ်သ့ၣ်တဖၣ်သနာ်က့ နဘၣ်စံးဘျုးစံးဖှိၣ်သုဝဲသ့ၣ်တဖၣ်တဆံးကီးဘၣ်. လၢတၢ်နးတၢ်ကျံၤအလီၢ်န့ၣ် လဲၤဝဲဒၣ်ဖးဘူၣ် လဲၤဝဲဒၣ်ဖးသ့ဒံး. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲ လၢကပိာ်ထွဲထီၣ်ဝဲဒၣ်အခံ ဖဲကီၤလၤသူမ့ၢ်မၢဆူၣ်ပှၤသ့ၣ်တဖၣ်ဟဲက့ၤတုၤကဒါက့ၤ လၢအလီၢ်အကျဲဝံၤအလီၢ်ခံန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢတနၤညါအံၤ ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်တကဲအံၤလီၤ. တၢ်ဘျုး.